ကဘၣ်တၢၣ်ပီၣ်ဆိန့ၣ်လၢ value ဆိ လုၢ်ပှ့ၤဆိ. ပမ့ၢ်မၤလၢ independent န့ၣ် ပလုၢ်ပှ့ၤကအိၣ်ယၤလဲၣ်, ပကကဲပှၤကညီန့ၣ် ပ identity ကအိၣ်ယၤလဲၣ်, မတၤကကွဲးန့ၢ်ပ identity. ပမ့ၢ်ကမၤလၢ federal န့ၣ် ပ identity ကအိၣ်ယၤလဲၣ်, ပလုၢ်ပှ့ၤကအိၣ်ယၤလဲၣ်. ပကကဲထီၣ် Myanmar သး, မ့တမ့ၢ်ဘၣ်န့ၣ် ပကကဲထီၣ် Union of Myanmar အပူၤလံ, ပလုၢ်ပှ့ၤန့ၣ်အိၣ်ထဲထဲပှၤ, မ့ၢ်လၢ Union of Karen ဒီး Union of Myanmar ကနၣ်မ့ၢ်ဝဲလဲၣ်. ပမ့ၢ်ကအ့ၣ်လိာ်သး ပမ့ၢ်ကဒုးလိာ်သး ပမ့ၢ်ကမၤစဲဘှါလီၤက့ၤတၢ်ဂ့ၢ်န့ၣ်, ပမ့ၢ်ကလဲၤလၢ နိုင်ငံရေး အဝဲဒၣ်အကျဲန့ၣ် နဘၣ်သ့ၣ်ညါအိၣ်ဒီးဒူၣ်အဆၢ တဲသကိးတၢ်နာ်က့သ့ၣ်န့ၣ် တဂၤလၢကစၢ်တၢ်ဘၣ်သးလီၤ, မ့ၢ်ဧါ. နထီဒါသးလံ. ပမ့ၢ်ကလဲၤလၢသုးဂ့ၢ်န့ၣ် ပှၤနကလဲၤဘၣ်သး သုးဂ့ၢ်နာ်က့သ့ၣ်န့ၣ် ဘၣ်သ့ၣ်ညါအိၣ်လၢဒူၣ်အဆၢ တဂၤလၢကစၢ်လုၢ်ကစၢ်ပှ့ၤ တဂၤကစၢ်ဟံးလီၤ တဂၤကစၢ်ယူလီၤန့ၣ်ဧါ. ထီဒါသးလံ. နာ်က့န့ၣ်မ့ၢ်ကလဲၤလၢအဘၣ်ဖဲလဲၣ် အဘၣ်ဖဲလဲၣ် အလုၢ်ပှ့ၤဒိၣ်ဖဲလဲၣ် အလုၢ်ပှ့ၤဆံးဖဲလဲၣ် ပကြၢးယဲလဲၣ်ယဲလဲၣ်န့ၣ် တၢ်ခါနီၤန့ၣ် အတဟဲလၢ နိုင်ငံရေးသမားန့ၣ် စစ်ရေးသမားလီၤဘၣ်. အလုၢ်အပှ့ၤ နတဲမနုၤဒ်လုၢ်ပှ့ၤလဲၣ်, တဲမနုၤန့ၣ် ပတဲတၢ်ခဲအဒိန့ၣ် တဲအဒိလီၤနီၤ. အဒိန့ၣ် ပှၤကညီန့ၣ် ခဲခဲန့ၣ် အဝဲဒၣ်အတၢ်ဂ့ၢ်ကီ တၢ်ဂ့ၢ်ကီ အ conflict အ issue န့ၣ် အကဲလၢ ပကဃုထၢဝဲဒၣ်တၢ်ပၢတၢ်ပြးတနူဖဲလဲၣ်တခါလဲၣ်, မ့ၢ်ဧါ. Federal မ့ၢ်အဝဲဒၣ် democracy လဲၣ်. Federal democracy န့ၣ် ခီပညီ federal democracy န့ၣ် အဝဲဒၣ်ပကတဲပှၤကညီတကလုာ်န့ၣ် အဝဲကလဲၤနုာ်ကဲဝဲဒၣ် ကလုာ် ဝဲဒၣ် အဘၣ်ထွဲဒီးကလုာ်ခဲလၢာ်လၢကီၢ်ပယီၤပူၤန့ၣ် ဘျီန့ၣ် အဝဲသ့ၣ်န့ၣ် ကပၢဒၣ်လၢအကစၢ်စတ့ဒၣ်ဝဲ, အဝဲန့ၣ်ကိးလၢ federal မ့ၢ်ဧါ. မ့မ့ၢ်လၢဝဲဒၣ် independent ဟီန့ၣ် ပကတဲန့ၣ် တၢ်နမ့ၢ် independent န့ၣ် နကဆွံလီၤဘၣ်သးန့ၣ်မံၤမံၤလီၤ. နမ့ၢ်န့ၢ် independent လံဘျီန့ၣ် နကီၢ်မ့ၢ်အိၣ်လံဘျီန့ၣ် နကဆွံလီၤ communist န့ၣ် နကဆွံလီၤလၢ federal ပတီၢ်န့ၣ် နကီၢ်မ့ၢ်အိၣ်လၢနကိးလၢ independent နမ့ၢ်န့ၢ်န့ၣ် မ့ၢ်ဧါ. တၢ်လၢ independent န့ၣ် ဘၣ်ဃး democracy ဘၣ် independent န့ၣ်သဘျ့ ကီၢ်သဘျ့. နမ့ၢ်န့ၢ် independent ဒီး နဆွံလီၤဘၣ်သး နကဆွံလီၤဘၣ်သး တၢ်ပၢတၢ်ပြးတနူန့ၣ် နကဆွံလီၤဖဲလဲၣ်တခါန့ၣ်ခဲလၢာ်လီၤ. နကဆွံလီၤ federal န့ၣ် နကဆွံလီၤ communist န့ၣ် နကဆွံလီၤ dictator န့ၣ် နကွၢ်လၢနကဆွံလီၤဘၣ်သးန့ၣ် ပတဲဒၣ်ခဲန့ၣ် လၢအကြၢးဒီးပှၤကညီဖိန့ၣ် မ့ၢ်ဧါ, လၢအကြၢးဒီးပှၤကညီဖိန့ၣ် အလုၢ်အပှ့ၤန့ၣ် federal အလုၢ်အပှ့ၤမ့ၢ် အဝဲဒၣ် independent လုၢ်အပှ့ၤလဲၣ်. Independent ဒီးပပာ်ပနီၣ်လၢ ပှၤလၢအကမၤ independent အလၢအနၢ်ပၢၢ်လၢ democracy လီၤမး. အဃိန့ၣ် ပတဲလၢဖုၣ်ကတၢၢ်န့ၣ် democracy ကဲ ပကမၤလၢ federal democracy မ့ၢ် ပကမၤလၢ အဝဲဒၣ် independent democracy လဲၣ်. ကိးလၢ sovereignty မး တၢ် sovereignty န့ၣ် ယိၤကိးဝဲ เอกราช န့ၣ် ခီပညီသဘျ့ sovereignty န့ၣ် ခီပညီပှၤတပၢနီတဖုဘၣ် အပၢလီၤကစၢ်သးန့ၣ် sovereignty ခီပညီန့ၣ် အကစၢ်ဒၣ်ဝဲ ကစၢ်အိၣ်လၢကစၢ်စိကစၢ်ကမီၤ ကစၢ်ပၢလီၤသးန့ၣ် sovereign လီၤမး ခီပညီန့ၣ် အဒိၣ်စိလီၤ. အဃိန့ၣ် အလုၢ်အပှ့ၤန့ၣ် လၢပှၤကညီဖိခီန့ၣ် ပဘၣ်တၢၣ်ပီၣ်ဆိလၢတၢ်တခါန့ၣ် အဘၣ်န့ၣ်ဖဲလဲၣ်တခါလဲၣ်. တမ့ၢ်လၢအညီန့ၣ်ဖဲလဲၣ်တခါလဲၣ် တမ့ၢ်ဘၣ်. နဘၣ်ကွၢ်ဆိလၢအဘၣ်ဖဲလဲၣ်တခါလဲၣ် ဝံၤမး နကဘၣ်မၤအၢမ့ၢ်ဧါ, အဘၣ်ဖဲလဲၣ်တခါ အတဘၣ်ဖဲလဲၣ်တခါ ပှၤတတဲနီတဂၤဘၣ်. ပှၤတဲဒ်ကီးလၢအညီလီၤ ပှၤကွၢ်လၢအကွဲးလဲၣ်လီၤ ပှၤတကွၢ်လၢအလုၢ်အပှ့ၤလၢၤဘၣ်. ပှၤတကွၢ်လၢ value ဘၣ်. ခီပညီန့ၣ် ယမ့ၢ်ကကဲထီၣ် democracy လီၤန့ၣ် ပှၤကကွဲးန့ၢ်ယ identity ပှၤကတ့န့ၢ်ယ identity န့ၣ် ယကဲယကစၢ်ပှၤကလုာ်လီၤ. မ့ၢ်ဧါ, ခီပညီန့ၣ် Karen country န့ၣ် ပှၤလၢကကွဲးလီၤန့ၢ်ယ identity န့ၣ် ခီပညီ တၢ်လၢနကွဲးတၢ်သီလီၤ အကဲထီၣ်ကလုာ် identity အကဲထီၣ်ကလုာ်တကလုာ်န့ၣ် identity အကစၢ်အလုၢ်အပှ့ၤလီၤ မ့ၢ်ဧါ. ခဲကဲဝဲဒၣ် ကဲထီၣ်ကီၢ်ခိၣ်ဒီးန့ၣ် ကီၢ်ခိၣ်ပှၤကညီကျါ ကီၢ်ခိၣ်အမူဒါလီၤမ့ၢ်ဧါ. အဃိန့ၣ် တကွဲးတၢ်သိၣ်တၢ်သီ, တၢ်န့ၣ် အဝဲတကွဲးတၢ်သိၣ်တၢ်သီ, အဝဲတကွဲးလီၤလံာ် အဝဲတကွဲးလီၤမး, အကစၢ် party အကစၢ် administrative တအိၣ်မး, နဝဲကွဲးလီၤဘၣ်စၢၤန့ၣ် ယထံၣ်ဝဲတလဲၤကြီဘၣ်, အိၣ်ဘၣ်စၢၤလၢ နံၣ်လၢ 50, 60, 100 လံ. အဃိန့ၣ် ပှၤလၢ နီၢ်ကီၢ်န့ၣ် ပှၤလၢကလဲၤနုာ်တၢ်ဖံးတၢ်မၤလၢကမၤထီၣ်ဝဲန့ၣ် အကဘၣ်တၢၣ်ပီၣ်ဆိန့ၣ်လၢ value ဆိ လုၢ်ပှ့ၤဆိ. ပမ့ၢ်မၤလၢ independent န့ၣ် ပလုၢ်ပှ့ၤကအိၣ်ယၤလဲၣ်, ပကကဲပှၤကညီန့ၣ် ပ identity ကအိၣ်ယၤလဲၣ်, မတၤကကွဲးန့ၢ်ပ identity. ပမ့ၢ်ကမၤလၢ federal န့ၣ် ပ identity ကအိၣ်ယၤလဲၣ်, ပလုၢ်ပှ့ၤကအိၣ်ယၤလဲၣ်, မ့ၢ်ဧါ. ခီပညီန့ၣ် ပလုၢ်ပှ့ၤလၢ international ပတီၢ်န့ၣ် ပှၤကွၢ်ဘၣ်ယဲလီၤ, အပှၤကညီကလုာ်န့ၣ် အကဲကလုာ်တကလုာ်မ့ၢ် အကဲတကလုာ်လၢ ခီပညီန့ၣ် အအိၣ်ဃုာ်ဒီးကလုာ်လၢအဂၤသ့ ခီပညီန့ၣ် အဝဲဒၣ်အဝဲသ့ၣ်န့ၣ် အကီၢ်အိၣ်, အကီၢ်အိၣ်နာ်က့န့ၣ် အဝဲကီၢ်န့ၣ် ကိးလၢ state အဝဲမ့ၢ်ဃိန့ၣ် အိၣ်လၢအဝဲဒၣ် union အပတီၢ်ဘျီန့ၣ် အဝဲသ့ၣ်အိၣ်လၢကီၢ်ဆၣ်အဝဲယၤန့ၣ် တဂၤတဂၤန့ၣ် ခီပညီပှၤကွဲးတၢ်သိၣ်တၢ်သီလၢပှၤကကွဲးလီၤန့ၢ်ပ identity န့ၣ် ပကကဲထီၣ် Myanmar သး, မ့တမ့ၢ်ဘၣ်န့ၣ် ပကကဲထီၣ် Union of Myanmar အပူၤလံ, ပလုၢ်ပှ့ၤန့ၣ် အိၣ်ထဲထဲပှၤ, မ့ၢ်လၢ Union of Karen ဒီး Union of Myanmar ကနၣ်မ့ၢ်ဝဲလဲၣ်. အဃိန့ၣ် ပှၤလၢ နီၢ်ကီၢ်န့ၣ် တၢၣ်ပီၣ်ဆိ အမ့ၢ်ဘၣ်, အမ့ၢ်ဘၣ်လၢတၢ်တခါန့ၣ်န့ၣ် မၤအဝဲဒၣ် မၤ အဝဲဒၣ် နသ့ၣ်ညါလံတက့ၢ်လီၤ ခဲခဲန့ၣ် မ့ၢ်လၢအိၣ်လၢပလီၢ်ခံန့ၣ် သ့ၣ်ညါလံတက့ၢ်, လံတက့ၢ်န့ၣ် တဲဒၣ်လၢပှၤကညီန့ၣ် ဘၣ်အိၣ်လၢပယီၤခီၣ်ဖးလၢ်လီၤအဃိန့ၣ် ဆိကဒ် independence န့ၣ် မ့တမ့ၢ် federal သ့ၣ်မၤတညီဝဲ ဆိပှၤကညီကျါ ပှၤကညီကဲဖီၣ်တညီဘၣ်, တမ့ၢ်လၢပဆိကမိၣ်ဆံးဝဲသ့ၣ်ဘၣ်မး နာ်က့သ့ၣ်ခဲခဲန့ၣ် တၢ်လီၤတူာ်လီၤကာ်ဒီဒူၣ်ခဲပှၤကညီကျါန့ၣ် တၢ်လၢ အကြၢးဒုး အကြၢးအိၣ် အကြၢးမၤသကိးတၢ် အကြၢးတဲသကိးဖးယံာ်လံ ဘၣ်ဆၣ်က့ ဆိကမိၣ်ကဲတၢ်သ့ယၤ တၢ်န့ၣ်ယလၢယၤန့ၣ်မး နမ့ၢ်မၤလၢ federal နာ်က့တစူၢ်ဘၣ်. မ့ၢ်ဘၣ်လၢ federal န့ၣ် တဆူၣ်ဘၣ်န့ၣ် အခီပညီန့ၣ် မၤတုၤလၢ အပတီၢ်တုၤလၢ အခီပညီ ပလဲၤထူဘီလီၤဟီၣ်ခိၣ်ဒီဖျၢၣ်န့ၣ် ပကစၢ်တ့ဒီးပကစၢ် passport န့ၣ် ပကစၢ်တၢ်ခါန့ၣ် နကကိးလၢ federal ပတီၢ်လီၤ န့ၣ် န့ၣ် ဘၣ်မနုၤဃိန့ၣ်လဲၣ်န့ၣ် ပကွၢ် Hawaii ဒီး Alaska ဒီး အမဲရကၤန့ၣ် အမဲရကၤန့ၣ် အဝဲဒၣ် state တဘ့ၣ်တဘ့ၣ်တဘ့ၣ်န့ၣ် ပၢတၢ်တဒ်သိးဘၣ် အဝဲဒၣ် California န့ၣ် ပၢတၢ်တမျိုးန့ၣ် California န့ၣ် အဒိနအိၣ် 25 နံၣ် နအီသံးန့ၣ် လၢ အဝဲဒၣ် Arizona န့ၣ် နအိၣ် 21 နံၣ် နအီသံးတန့ၢ်ဘၣ် ဝံၤလီၤ အဝဲဒၣ်န့ၣ် ကွၢ်လၢကစၢ် state တဘ့ၣ်တဘ့ၣ် policy တဒ်သိးဘၣ် အဝဲ Texas န့ၣ် နဘၣ်ကၠီၤကျိန့ၢ် တဂီၤ နဘၣ်ကၠီၤကျိ န့ၣ်မ့ၢ် ဘျီဒီး ပကတဲမ့မ့ၢ်ဒ်သိးလၢ Hawaii သ့ၣ်န့ၣ် အကိးလၢ မတၤလဲၣ်န့ၣ် အကစၢ် passport န့ၣ် နဘူၣ်သးတ့မးနတ့န့ၣ်ဒံး န့ၣ် Hawaii မ့မ့ၢ်ဒ်သိးလၢ England သ့ၣ်န့ၣ် အဒိ Wales န့ၣ် အဝဲဒၣ်အကစၢ်တ့ဒီးအကစၢ် bank အကစၢ်က့မးန့ၣ်ဒံး မ့ၢ်ဧါ လဲၤထူဘီလီၤဟီၣ်ခိၣ်ချၢဃံန့ၣ် လဲၤမတၤလၢန့ၣ် အကစၢ် ပှၤသ့ၣ်ညါလၢ Scotland, Scotland ပှၤသ့ၣ်ညါလၢ Wales, Wales မ့ၢ်ဧါ နသ့ၣ်န့ၣ် အဝဲသ့ၣ်န့ၣ် တဘၣ်တမ့ၢ်ထံကီၢ်ဘၣ် တကိးလၢ country ဘၣ် United Kingdom အဝဲသ့ၣ်အိၣ်လၢဘီမုၢ်ပူၤ မ့ၢ်ဧါ ပကိးဝဲသ့ၣ်လၢ British British အခီပညီ ကဲသိးပှၤန့ၣ် ခဲကနံၣ် ပမ့ၢ်မၤလၢ federal ပကကဲထီၣ်ဝဲဒၣ် Myanmarese, Myanmar မ့ၢ် Union of Myanmar, Myanmar, Myanmar သးလီၤ Myanmar ပူၤဒီး ပှၤကညီ ကိးဝဲဒၣ် Karen ဒိၣ် ကိးဝဲဒၣ် Mon, Chin တလၢၤဘၣ် ပအိၣ်ခဲလၢာ်မ့ၢ်ဧါ အိၣ်ခဲလၢာ်လီၤ မ့ၢ်မၤလၢ federal အိၣ်ခဲလၢာ်လီၤ ပှၤကညီတဂၤတဂၤဒီး အဝဲဒၣ် bank သ့ၣ်ထုးထီၣ်ညါနီၤ အမ့ၢ်ထုးထီၣ်ယါန့ၣ်န့ၣ် အဘူၣ်သးထုးထီၣ်တခါ အဘူၣ်သးမၤလၢက့ union က့န့ၣ် န union က့ မၤကဝံၣ်လီၤ ကလုာ်ဒူၣ်ဖိဒၣ်န့ၣ် မၤဝံၣ်ဘၣ် အိၣ်လၢထွံဖးကလံၤဂီၤသ့ၣ် အိၣ်လၢ အောင်ဆန်း ဂီၤသ့ၣ် တဘၣ်ဃးဒီးပှၤကညီတၢ်စံၣ်စိၤတဲစိၤ အတဘၣ်ဃးဒီး Chin အတၢ်သကဲးပဝးအ culture နီတမံၤ အကြၢးဘၣ် အကြၢးအိၣ်လၢ ထိးမဲပၢ်နီၤ အထိးမဲပၢ်ဒ်ဂ့ၤဝဲ မၤလၢတမၢတၢ်တဘ့ၣ်န့ၣ် ဘၣ်ပိာ်လီၤ ထိးမဲပၢ် ထိးမဲပၢ် Karen your story မၤလၢတကလီၢ်ဒၣ်သဲး လၢပဒိၣ်ဒၣ်န့ၣ် ထိးမဲပၢ်ကီး နကွၢ်ဂ့ၤဝဲ ယဲန့ၣ် ခီပညီန့ၣ် ပကတဲန့ၣ် ခီပညီဟဲလၢ culture ယဲ အဝဲဒၣ်ဟဲလၢ history ကယဲသိး value ဘၣ်န့ၣ် ဘၣ်တၢၣ်ပီၣ်န့ၣ် ဘၣ်တၢၣ်ပီၣ်ဆိလၢ value လၢအလုၢ်အပှ့ၤအပမၤ န့ၣ် နတၢ်ထံၣ်န့ၣ် value န့ၣ် ဘၣ်လံ ဘၣ်ဆၣ်က့လၢမုၢ်တနံၤန့ၣ် အဝဲအထူသနူ အမ့ၢ်ဘၣ်လီၤဒ်န့ၣ် အဘၣ်လီၤဒ်န့ၣ် အဘၣ်လီၤဒ်န့ၣ် တလိၣ်လၢအကီအညီတလိၣ်ဘၣ် နဘၣ်မၤစးထီၣ်လၢနီၤ နစးထီၣ်ဆိလၢအညီအညီလီၤ နတၢ်န့ၣ် အကမၣ်သ့ၣ် အကမၣ်သ့ၣ်နလဲၤလဲၤလိာ် အကမၣ်သ့ၣ်နလဲၤလဲၤလိာ်လီၤ အလုၢ်အပှ့ၤတအိၣ်လၢၤ ခဲခဲအံၤန့ၣ် ပှၤမၤလၢခဲအံၤန့ၣ် ပှၤကွၢ်လၢအညီတခါလီၤ အဝဲမ့ၢ်ထံၣ်လၢအညီလီၤမး အလုၢ်အပှ့ၤဒိၣ်ဆံး တတဲနၤလၢၤဘၣ် ဒီးနကမၤလၢအကီ နကမၤလၢအကီမ့ၢ်ဧါ နကမၤလၢလၢကဆိးလၢကဆိး နဘၣ်ထီၣ်လၢကီခဲန့ၣ် နကဆိး နကဘူၣ်သးလၢအညီန့ၣ် ဘူၣ်သးလၢအညီသံန့ၣ် ညီသံန့ၣ် ပာ်လီၤက့ၤကျိခဲလၢာ်က့ၤက့ၤပယီၤဘျဲၣ်န့ၣ်တညီ ညီတဘၣ် ညီတဘၣ် ဘူၣ်သးမၤလၢအညီမၤယဲန့ၣ် တလိၣ်ဘၣ်အဖိ မ့ၢ်ဧါ တလိၣ်ဘၣ်ဒီး မၤယဲန့ၣ် ဘၣ်ဆၣ်နာ်က့န့ၣ် ဘၣ်ဆၣ်နာ်က့န့ၣ် နတဲယၤထီဘိလီၤ နတဲထီဘိလီၤ နသ့နဘၣ်ခဲလၢာ်ဂ့ၤ ပယီၤန့ၣ် အိၣ်လၢနဘၣ်အိၣ်လၢပယီၤခီၣ်ဖးလီၤလီၤ တၢ်တခါန့ၣ် ဆိကမိၣ်မုၢ်တနံၤန့ၣ် ပယီၤကလီၤမၤလီၤမၢ်က့ၤနမျိုးသ့ၣ်သ့ၣ် ကလီၤမၤလီၤတိၢ် နမ့ၢ်သ့ၣ်ညါလၢ နမ့ၢ်သ့ၣ်ညါလၢတၢ်ခါန့ၣ် အဘၣ်လီၤမ့ၢ်ဧါ ဘၣ်သ့ၣ်ညါလၢ ဝဲကစၢ် self defense မ့ၢ်ဧါ ကစၢ်တၢ်တြီဆၢလီၤသးန့ၣ် အဝဲဒၣ်အဘၣ်လီၤန့ၣ် မၤတၢ်တခါန့ၣ် ကဲတၢ်တခါန့ၣ် ပကဲလၢ survival mode ခီပညီလၢပကမူပကဂဲၤအဂီၢ်န့ၣ် ပကဘၣ်မၤဆိတၢ်တခါန့ၣ် မ့ၢ်ဧါ ပကမူအဂီၢ်န့ၣ် ပကဘၣ်ဒုးပၢဆှၢလီၤသး ကဲခဲခဲန့ၣ် ပကဲလၢ development လၢပကလဲၤထီၣ်လဲၤထီအဂီၢ် ခီပညီန့ၣ် လၢပကမူအဂီၢ်န့ၣ် ပဘၣ်ပၢဆှၢလီၤသးလံ လၢပကလဲၤထီၣ်လဲၤထီအဂီၢ် ပကဖံးအီၣ်မၤအီၣ်အဂီၢ် ပကဒိၣ်ထီၣ်ထီထီၣ်အဂီၢ်မ့ၢ်ဧါ ပကသးကလဲၤ ပကလဲၤလၢဟီၣ်ခိၣ်မဲာ်ညါသ့ၣ်မနုၤသ့ၣ်မ့ၢ်ဧါ ပသဘျ့ထီၣ်က့ၤအဂီၢ်န့ၣ်မ့ၢ်ဧါ ဖဲပကမူအဂီၢ်ဒီး နဘၣ်အိၣ်လၢဖိးပူၤန့ၣ် ဒိနကမူအဂီၢ်ဒီး မ့ၢ်ခးကျိန့ၣ် ဘၣ်အိၣ်လၢဖိးပူၤန့ၣ် နာ်က့လၢဖိးချၢလီၤဒီး ပဟးထီၣ်လံဘျီဒီး သဘျ့မၤသဘျ့ကံၤသဘျ့မ့ၢ်ဧါ လၢတၢ်တခါန့ၣ်အဂီၢ်န့ၣ် ပဘၣ်ကွၢ်ဆိလၢအဘၣ်ယဲ အဘၣ်လီၤဒ်န့ၣ် အမ့ၢ်ဘၣ်လၢ မ့ၢ်ဘၣ်လၢ federal န့ၣ် မၤလၢ federal အလုၢ်အပှ့ၤအိၣ်ယဲလဲၣ် အလုၢ်အပှ့ၤတအိၣ်ဝဲယဲလဲၣ် federal န့ၣ် ဘၣ်မနုၤဃိအလုၢ်အပှ့ၤဘၣ်ဂ့ၤလဲၣ် အလုၢ်အပှ့ၤတဂ့ၤဝဲယဲလဲၣ် ပှၤကလုာ်န့ၣ် ပကဘၣ်လၢပဖိကၠိလံၤကၠိလီၤ လၢပှၤကမျၢၢ်လၢတၢ်ပာ်လီၤမၢ်ခဲလၢာ် ပသ့ခဲလၢာ်မးက့ၤဝဲက့ၤ ပက့ၤပၢနုာ်က့ၤ တၢ်လၢဘျီၣ်ဒိၣ်ပူၤခဲတဘျီဃီ ကဆိၣ်ဂ့ၤဂ့ၤတလီၤ ကဘၣ်လၢယဖိကၠိလံၤကၠိလီၤ ဘၣ်မနုၤဃိလၢ ယဖိကၠိလံၤကၠိလီၤ တထီၣ်မ့ၢ်ဧါ ခိၣ်နၢ်ပၢ်သံလၢကပျီ တလိၣ်ခးသံလၢၤဘၣ် သံလီၤဒီး ယက့ၤလၢဘျီၣ်ဒိၣ်ပူၤလီၤ ယက့ၤလၢဘျီၣ်ဒိၣ်ပူၤလီၤခဲလၢာ် သံထီၣ်တဒ်သိးလီၤ ထီၣ်လီၤလီၤ ထီၣ်ဝဲအညီ ထီၣ်လီၤလီၤ ထီၣ်လီၤ ပ control န့ၣ် control န့ၣ် အကဲဝဲဒၣ် အပၢ်န့ၣ် control မး ဘၣ်လၢယဖိလံၤမး ခဲခဲန့ၣ် ပဘၣ်သ့ ပမၤ ပမၤနံၤ တရိးန့ၣ်ခါန့ၣ် တရိးန့ၣ် အကစီၤပၤ နပာ်မုၢ်အိၣ်မ့ၢ်ဧါ အဝဲသ့ၣ်လဲၤမၤလီၤပှီၢ်က့ၤ ကစီၤပၤထူသဝီ နမ့ၢ်ဖးဘၣ် ယဲၢ်စိၤအိၣ်ယဲၢ် အဝဲသ့ၣ်လီၤမၤလီၤမၢ်က့ၤ အဃိလဲၣ် ဘၣ်ဃးကစီၤပၤန့ၣ် အဝဲသ့ၣ်အီၣ်တၢ်ခိၣ်တီသဲအါတလၢမး အဝဲသ့ၣ်ဝဲနုာ်လီၤမၤလီၤပှီၢ်ဝဲ ထုးလီၤထုးပှီၢ်က့ၤဝဲ ကဲခဲခဲ ယိၤကီၢ်ခဲခဲန့ၣ် ဘၣ်ယိၤကီၢ်ဖိန့ၣ် ကဲဒၣ်မၤလီၤပှီၢ်က့ၤဝဲဒၣ် ကစီၤပၤ တၢ်တဲပယီၤကျိာ်မး ကဲဒၣ်မၤလီၤပှီၢ်က့ၤကစီၤပၤ မ့ၢ်ဃိဒီးကစီၤပၤန့ၣ် လဲၤလၢ Germany လဲၤအိၣ်န့ၣ်လဲၤ သုးခိၣ်သုးစံအါတလၢမး အဲၣ်ဒိးတဲ ပှၤတဲတဂၤတၢ်န့ၣ်မး နာ်က့သ့ၣ်ခဲခဲဒုး လၢယစိၤပှၤကညီခဲခဲန့ၣ် ယဖိကလုာ်ကၠိဒုးခဲ ကီၢ်ခိၣ်တဂၤန့ၣ် ဆိကမိၣ်တၢ်ထံၣ် ကီၢ်ခိၣ်ဒုးဆိကမိၣ်တမ့ၢ်ခဲလၢာ်ဟဲလၢခိၣ်နူာ်ဘၣ် ပှၤအိၣ်လၢအလီၢ်ခံဂၤန့ၣ် ပှၤဆ့ၣ်နီၤလီၢ်ခံ ပှၤဆ့ၣ်နီၤလၢပှၤကွဲးန့ၢ်အလိၤလဲၣ် ပှၤအိၣ်ပှၤဟ့ၣ်ကူၣ်ဟ့ၣ်ဖးပၢ်န့ၣ် ကဘၣ်အိၣ်တဆီလီၤ ကဘၣ်ကွဲး ကဘၣ်ကွဲးန့ၣ်မး တၢ်ပှၤဟ့ၣ်ကူၣ်ဟ့ၣ်ဖးန့ၣ် အမ့ၢ်သူ အမ့ၢ်သူဘၣ်ယနၤသ့ၣ်ယၤသ့ၣ်သ့ၣ်ကိညါဒံး ခဲခဲတၢ်ကစီၣ်ကဲလီၤ KPTV သ့ၣ်တဖၣ်န့ၣ် ကွၢ်တဲလီၤတၢ်တဘျီခီတမ့ၢ်ဘၣ်ခဲလၢာ်ဘၣ် တၢ်န့ၣ်တဘၣ် ပှၤတဖၣ်န့ၣ်အိၣ်လၢကီၢ်ချၢ တမ့ၢ်အိၣ်ကီၢ်ပူၤဘၣ် နသ့ၣ်ညါလံက့န့ၣ် အဃိန့ၣ် ပှၤကညီဘၣ်န့ၣ်ကမဲလီၤ ပၢ်န့ၣ်အိၣ်တမ့ၢ်လၢမၤကယဲၢ်တၢ်ဘၣ် မၤဘံဘူလီၤပှၤကညီလီၤ မၤနးပှၤကညီခဲလၢာ်လီၤ အမၤ အဒိန့ၣ် ပဆိကမိၣ်လၢ independent န့ၣ် ပကတဲလၢ independent န့ၣ် ဘၣ်မ့ၢ်အဂ့ၤ အကီအညီဒ်တသ့ၣ်ညါဘၣ် ကဲမ့ၢ်ဘၣ်မ့ၢ်ဂ့ၤန့ၣ် အဝဲဒၣ်ကီၢ်ပယီၤန့ၣ် နကစးထီၣ်ခွဲးလီၤဖဲလဲၣ် နကစးထီၣ်ထုးထူၣ်ဖျဲးန့ၣ် နကထုးထူၣ်ဖျဲးဖဲလဲၣ် နကစးထီၣ်လၢထံသၣ်စွ့ဧါ က့ၤထီၣ်တုၤလၢမါဒလ့ဧါ တုၤလၢပကိတၢ်ဧါ ဟဲက့ၤလီၤကဒါတုၤလၢတနီသရံၣ်ကတၢၢ်ဧါ က့ၤထီၣ်ကဒါတုၤလၢအဝဲဒၣ်ဖၣ်ပူၣ်သ့ၣ်မတၤသ့ၣ်တဖၣ်န့ၣ် ခဲလၢာ် ပှၤကညီတၢ်ခဲလၢာ်လီၤ လၢနဘၣ်သ့ၣ်ညါအပူၤန့ၣ် ပယီၤအိၣ်ကတၢၢ်တၢၢ် တၢ်လီၢ်တရၢန့ၣ် ကီၤလၤအိၣ်ကတၢၢ်တၢၢ် တၢ်လီၢ်တရၢန့ၣ် ယိၤဒိၣ်အိၣ် မ့ၢ်လီၤလၢတၢ်ဖးလီၤလၢထံသၣ်စွ့သ့ၣ်န့ၣ် အဝဲဒၣ်အရခၣ်သ့ၣ်အိၣ် ရခၢၣ်သ့ၣ်အိၣ် ဘျီတက့ၤလီၤတၢ်ဖီခိၣ်တက့ၢ်န့ၣ် အဝဲဒၣ်ပကတဲလီၤလၢဆ့သ့ၣ်ကဆ့သ့ၣ်ဟဲလီၤတုၤအိၣ်ဒံး ဘျီဒုးဟဲက့ၤလီၤလၢတၢ်ဖီလာ်န့ၣ် ပယီၤသ့ၣ်အိၣ် ဘျီဒုးလၢတနီသရံၣ်သ့ၣ်တဖၣ်န့ၣ် အဝဲဒၣ်အိၣ်လၢမိၢ်သ့ၣ်မ့ၢ်ဧါ မ့မ့ၢ်ပာ်လီၤသးလၢ independent န့ၣ် နဘၣ်သ့ၣ်ညါတၢ်ထံၣ်န့ၣ် အဝဲဒၣ်ပကကဲထီၣ်ဝဲဒၣ် ကၠီၣ်ဖၣ်န့ၣ် ပကကဲထီၣ်ထံကီၢ်ပဒိၣ်လၢ ခီပညီန့ၣ် တမ့ၢ်ထဲကညီကလုာ်လၢၤဘၣ်. နမ့ၢ်မၤ independent န့ၣ် တမ့ၢ်ကညီကလုာ်ဘၣ်. နကကွၢ်ထွဲယဲသိးပယီၤကွၢ်ထွဲဝဲခဲခဲအံၤန့ၣ် ပယီၤကွၢ်ထွဲမ့ၢ်ပယီၤကီၢ်ခဲခဲန့ၣ် ကလုာ်ဒူၣ်ဖိအိၣ်ဒီဒူၣ်ညါ. နမ့ၢ်ကမၤလၢ independent န့ၣ် ခီပညီလၢနကီၢ်ပူၤနာ်က့သ့ၣ်န့ၣ် ကလုာ်ဒူၣ်ဖိအိၣ်ဒီဒူၣ်ယံၤလီၤ. အဃိန့ၣ် နကိးလၢ Karen ကီၢ်သူလ့ၤမ့ၢ်ဂ့ၤ နကကိးလၢ Karen Republic ဧါ Karen ကီၢ်သူလ့ၤ ကွၢ်လၢပှၤကိးဘၣ်န့ၣ် Karen န့ၣ် ပပာ်လၢ Karen Karen နာ်က့သ့ၣ် နဘၣ်သ့ၣ်ညါတမ့ၢ် Karen ဆံးဆံးလၢၤဘၣ်. အဃိန့ၣ် အကဲလၢနကီၢ်ပူၤန့ၣ် ပှၤကလုာ်ဒူၣ်ဖိလၢအဂၤဟဲအိၣ်ဒီဒူၣ်လံ နကမၤယဲလီၤန့ၣ် နကမၤလၢ Karen န့ၣ် နကဘၣ်ကွၢ် နမ့ၢ်ကလဲၤလၢ independent နဘၣ် plan လီၤဆိလၢ မ့ၢ်ကလုာ်ဒူၣ်ဖိဒီးပက treat အီၤယဲလဲၣ် ပကမၤန့ၢ်အဝဲသ့ၣ်ယဲလဲၣ် ကကဲထီၣ်ပှၤကညီဖိခဲလၢာ်လၢ အဝဲသ့ၣ်မ့ၢ်တတူၢ်လိာ်အသးလၢကဲပှၤကညီဖိမး အဝဲသ့ၣ်မ့ၢ်တတူၢ်လိာ်သးလၢကဘၣ်ကဲထီၣ် Karen people ဘၣ် အဝဲပကမၤန့ၢ်ယဲလဲၣ် တၢ်ထံၣ်နီၤန့ၣ် အကဲ independent န့ၣ် မ့ၢ်မၤလၢ independent တၢ်ခါအံၤဘၣ်ကဆိကမိၣ် ဘၣ်စးထီၣ်ဆိကမိၣ်လၢမုၢ်နံၤညါဒ်ဆိကမိၣ်အံၤနၢ်ပၢၢ် မၤခါဘၣ် ဘၣ်စးထီၣ်ဆိကမိၣ်လၢတပဆၢကဲထီၣ်လံ လၢပူၤဂ့ၤ 70 န့ၣ် ဘၣ်ဆိကမိၣ်လံ ပတၢ်ခဲမး ပကီၢ်ခဲပဆၢမနုၤဒုဂီၢ်လဲၣ် ပကမၤမနုၤဒ်လဲၣ် ဘၣ်စးထီၣ်ကွဲးခဲမး အကွဲးလၢညါခါဒီးခဲခဲန့ၣ် အထီဒါသးလံမး အထီဒါနာ်က့သ့ၣ်န့ၣ် အဒိတဘ့ၣ်တဘ့ၣ်န့ၣ် အကဘၣ်ဖျါလၢအခိၣ်ခံဖျါစ့စ့န့ၣ် အဒိနကမၤလၢ federal သ့ၣ်န့ၣ် ကဘၣ်ပာ်ဖျါလၢကမျၢၢ်မဲာ်ညါအံၤ ပတၢ်တီယါအံၤ ပတၢ်ကူၣ်န့ၣ်ယါအံၤ ပလံာ်ပလဲၢ်န့ၣ်အိၣ်ယါအံၤ ပတၢ်သိၣ်တၢ်သီအိၣ်ယါအံၤ ကမျၢၢ်လၢ ပှၤကမျၢၢ်ဖိလၢတမ့ၢ်ကညီ Karen people ဘၣ်န့ၣ် အဝဲမ့ၢ်အိၣ်လၢပကီၢ်ပူၤန့ၣ် ပက treat အီၤယဲလဲၣ် ပကမၤယဲလဲၣ် မ့ၢ်အိၣ်လၢ state ပူၤန့ၣ် ပကဟ့ၣ်အီၤတၢ်ခွဲးတၢ်ယာ်ယဲလဲၣ် အကထဲသိးပှၤ တထဲသိးပှၤဘၣ် အမၤလိအကျိာ်န့ၣ်ထဲလဲၣ် အကၠိသူၣ်ထီၣ်န့ၣ်ထဲလဲၣ် အပဒိၣ်ပပှၢ်ကအိၣ်ကြၢးအိၣ်ယၤ ပဒိၣ်ပပှၢ်တကြၢးအိၣ်ဘၣ် အလီၢ်တဲန့ၣ် ကဘၣ်ကွဲးလီၤဝဲတထံၣ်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 ဝံၤလံ အမ့ၢ်ကလဲၤလၢ federal မ့ၢ်ကလဲၤလၢ independent မ့ၢ်ဂ့ၤ နမ့ၢ်တဲလိၤလိၤခဲအံၤန့ၣ် federal မ့ၢ် independent မ့ၢ်ဂ့ၤန့ၣ် အဖျါတစ့နီတထံၣ်ဘၣ်န့ၣ်ဝံၤလီၤ အတၢ်န့ၣ် plan တအိၣ်နီတမံၤဘၣ် အအိၣ်ခိၣ်သ့ၣ်တဂၤလီၤ အအိၣ်လၢယဲသိး ဘၣ်လၢယဖိကၠိလံၤကၠိလီၤ တဘျုးဖိကၠိလံၤကၠိဘၣ် ယတဲတၢ်န့ၣ် ပှၤနကွဲးလီၤလံာ်တဘ့ၣ် နကွဲးလီၤကကီဆံးအါလဲၣ် ခဲန့ၣ် အဝဲသ့ၣ်တကွဲးနီတဂၤလၢၤ ပှၤတကွဲးနီတဂၤခဲ ခးတၢ်တမ့ၢ်ယဘၣ် ကဒုးတၢ်တမ့ၢ်ယ ကမၤတၢ်ကမၤသံ အိၣ်ကစၢ်ကလုာ်ကဒဲဒဲန့ၣ် ဘၣ်အိၣ်တ့ၢ်လၢ ပှၤတပၢ်အံၤ ခိၣ်နၢ်ပၢ်အံၤ သးပှၢ်သံ တလိၣ်ခးသံ မ့ၢ်ခးသံန့ၣ် တကမၣ်အိၣ်ဒံး အိၣ်သးပှၢ်သံလီၤ မ့ၢ်ဘၣ် COVID မ့တမ့ၢ်နဒုးအိၣ် virus မ့ၢ်အိၣ်သ့တခါန့ၣ် နဒုးအိၣ် virus COVID-19 န့ၣ် နဒုးအိၣ်တခါ မ့ၢ်သ့န့ၣ် ပသံကပျီ က့ၤအိၣ်က့ၤဃဲ ညီယဆိကမိၣ် ညီတလီၤ တမ့ၢ်အတခါန့ၣ် ကဲ democracy လီၤ ညီတလီၤ ယသ့ၣ်ညါမး နအဲၣ်ဒိးတဲန့ၣ် ခီပညီ ကဲသိးလၢနဆိကမိၣ်ပယီၤလၢ နအိၣ်လၢကီၢ်ပူၤန့ၣ် နကြၢးအိၣ်ဒီးတၢ်စုကဝဲၤ နကြၢးဖီၣ်လီၤတၢ်စုကဝဲၤ နကြၢးကဲ sovereignty နကြၢးအိၣ်ဒီးတၢ်သဘျ့န့ၣ် ကလုာ်ဒူၣ်ဖိလၢအအိၣ်လၢနကယံာ်ပံၤနၤဒၣ်န့ၣ်မး အဝဲမ့ၢ်ဆိကမိၣ်ယၤန့ၣ်မး နကဟ့ၣ်အီၤတၢ်ခွဲးတၢ်ယာ်ယၤ နကဟ့ၣ်ကီၤလၤအိၣ်ဒီးကျိယၤ နကဟ့ၣ်ကီၤလၤအိၣ်ဒီးသုးမုၢ်ဒိၣ်ယၤ ခီဒီးအဝဲဒၣ် နမ့ၢ်ဆိကမိၣ်ယၤမး နမ့ၢ်ကဟ့ၣ်ပှၤကညီသုးပဒိၣ် န control ထံကီၢ်မ့ၢ်န့ၢ်ကဲလီၤဒီး Texas ဒီး US ဒီးကဂ့ၤဝဲ နခးတၢ် evidence န့ၣ် ပှၤခးညါသံသ့ၣ်န့ၣ် နသ့ၣ်ညါခဲလၢာ်လီၤ တၢ်သိၣ်တၢ်သီ rules ဘၣ်ခဲလၢာ်မး နသ့ၣ်ပှၤကညီကီၢ်လံသ့ၣ်ညါလံက control န့ၢ်ဘၣ် တမ့ၢ်လၢ တမ့ၢ်ယတဲလၢ individual တခီတဂၤလၢ ကျိ right တၢ်န့ၣ်တမ့ၢ်ဘၣ် ယတဲလၢ group ခီပညီန့ၣ် ပကတဲလၢ group လံ ခီပညီန့ၣ် အအိၣ်လၢကထိလၢကလးယ တၢ်န့ၣ် တၢ်န့ၣ်ဟ့ၣ်န့ၢ်ဝဲလၢ နမ့ၢ်ကဲကီၢ်ခိၣ် နမ့ၢ်ကီၢ်ခိၣ်န့ၣ် ဟ့ၣ်န့ၢ် ပယီၤဟ့ၣ်န့ၣ်န့ၣ် ခီပညီလီၤ ခီပညီယဲသိးလၢပှၤကလုာ် ယဲနဒါလီၤတၢ်န့ၣ် ပ ယဟ့ၣ်နၤတသ့ဘၣ်, ပှၤဟ့ၣ်လီၤတၢ်စိတၢ်ကမီၤ နဘၣ်နၢ်ပၢၢ်လၢကီၢ်လီၤ ပှၤဟ့ၣ်လီၤတၢ်စိတၢ်ကမီၤန့ၣ် ကီၢ်ပယီၤဒီတဘ့ၣ်အံၤန့ၣ် ပဟ့ၣ်လီၤလၢ အောင်ဆန်း စုပူၤလံ, ပဟ့ၣ်လီၤလၢပှၤတဂၤအံၤ ကဒိၣ်တဖုအံၤ ပဒိၣ်တဖုအံၤ ကိးလၢ Burmese government တဖုအံၤန့ၣ်န့ၣ် အဃိန့ၣ် နထီဒါတၢ်ခဲခဲန့ၣ် န right လၢနလဲၤထီဒါတၢ်န့ၣ် မုၢ်တနံၤလၢပှၤမ့ၢ်အိၣ်လၢနကီၢ်ပူၤဒၣ်န့ၣ် အ right န့ၣ် နမ့ၢ်က့ၤကွၢ်က့ၤ လဲၤထီၣ်လဲၤထီၣ်န့ၣ် အ value ယံာ်လီၤ. ယနၢ်ပၢၢ်တၢ်ကမၣ်ဖးဒိၣ်ညါ ယတနၢ် ကီၢ်လီၤဝါဟ့ၣ်တၢ်လၢ အောင်ဆန်း စုပူၤလၢညါလံဧါ. လၢခီပညီန့ၣ် အဝဲသ့ၣ်လဲၤဒုးန့ၢ်ဝဲဧါ, အဒုးန့ၢ်ဝဲအခါန့ၣ် ဖဲအဒုးန့ၢ်ဝဲဆၢကတီၢ် ဟံးန့ၢ်ကီၢ်ပယီၤတၢ်ဆၢကတီၢ်ကမီၤဆၢကတီၢ်န့ၣ် အကဲလၢပယီၤပဒိၣ်ပယီၤစီၤပၤမ့ၢ်ဧါ, အဝဲဒၣ် သ့ၣ်မ့ၢ်ဘီ အဝဲဒၣ် အဘီမုၢ်န့ၣ်မ့ၢ် အနီၢ်တထါ အနီၢ်တထါဝဲလၢ အဘီမုၢ်ကတၢၢ်တဘ့ၣ်မ့ၢ် အဝၤမ့ၢ်ဘၣ် အဘီမုၢ်ကတၢၢ်တဘ့ၣ်န့ၣ် အတၢ်ကတၢၢ်ဖဲန့ၣ်ဘျီန့ၣ် စးထီၣ်ဟံးန့ၢ်ဝဲဖဲန့ၣ် ပၢပၢပၢနံၣ် 100 200 ဘျီန့ၣ် အဝဲက့ၤဟ့ၣ်လီၤဝဲလီၤ က့ၤဟ့ၣ်လီၤဝဲလၢပှၤကစၢ်စုပူၤန့ၣ် ပယီၤပဒိၣ်စုပူၤန့ၣ် နာ်က့လၢအလီၤတံၢ်န့ၣ် နီၢ်ကီၢ်န့ၣ် ဘီမုၢ်ဖဲဖဲန့ၣ် ဆၢကတီၢ်န့ၣ် ကီၢ်လီၤဝါလဲၤဒုးဆၢကတီၢ်န့ၣ် လၢတနီသရံးသ့ၣ်က့ၤဒီး လၢဆ့သ့ၣ်ကဆ့သ့ၣ်န့ၣ် ဘီမုၢ်အိၣ်တဘ့ၣ်တဘ့ၣ်တဘ့ၣ် နာ်က့ ပှၤ unify တၢ်တဂၤန့ၣ်န့ၣ် အဝဲပာ်ဝဲလၢပယီၤဘီမုၢ် နီၢ်ကီၢ်န့ၣ် တမ့ၢ်ပယီၤယဲၢ်ဘၣ် ဟဲလၢတီအူ ဟဲလၢအဝဲဒၣ် ဟဲလၢတဘ့ၣ်ဆွ့ထံသ့ၣ် လၢပျ့ၢ်ဧါ, တီအူန့ၣ် ဟဲလၢတဘ့ၣ်ဆွ့ထံသ့ၣ် ဟဲလၢအဝဲဒၣ် ဟဲလၢတၢ်လၢတဘ့ၣ်ဆွ့ထံန့ၣ် ကဲပယီၤတဂၤကညီကးပြးမး, အဝဲဒၣ်လၢ ဘူးယံၣ်နီၤ ထူၣ်ကနၣ်စံးထံန့ၣ် မ့ၢ်ကွၢ်လၢယိၤ နၢ်နပှၤကညီလီၤ, ဘၣ်မနုၤဃိလဲၣ် ယိၤဟ့ၣ်တကးဆံဂၤပှၤကညီ, အအိၣ်လၢတီအူဘီမုၢ် တီအူဘီမုၢ်န့ၣ် ဖဲတၢ်ပၢၢ်ဆၢစးထီၣ်န့ၣ် မ့ၢ်ပှၤဟးက့ၤမၤတၢ်အိၣ်ဖှိၣ်ဖးဒိၣ် Congress emergency တၢ်အိၣ်ဖှိၣ်န့ၣ် ပှၤက့ၤဖဲ အဝဲဒၣ်ပှၤက့ၤအိၣ်ဖှိၣ်ဖဲတီအူတဝီန့ၣ် ဘၣ်မနုၤန့ၣ် ပယီၤတၢ်စိတၢ်ကမီၤအိၣ်နီတဘျီဘၣ် အိၣ်နီတစဲးဘၣ်, တီအူဘီမုၢ်န့ၣ် ကဲပှၤကညီဘီ တဝ့ၢ်ဆံးဆံး တဝီဆံးဆံး ဘီမုၢ်ဆံးဆံး အဝဲန့ၣ် တဘ့ၣ်ဆွ့ထံန့ၣ် အဝဲဒၣ်ကဲကစီၤပၤဖိခွါဘျီ အဝဲဒုးနၢၤဒၣ်မ့ၢ်ဧါ, ကဲကီၢ်ပယီၤပူၤ, ပှၤဟ့ၣ်လၢကစီၤပၤ ပယီၤစုပူၤ တဲလၢပယီၤတၢ်သဘျ့နီတဘျီ ဘၣ်တၢ်ပၢၢ်လဲၣ် တၢ်န့ၣ် ဘီမုၢ်လၢညါခါန့ၣ် ဘီမုၢ်န့ၣ်အိၣ်တဘျုးဘ့ၣ်ညါ, ဘီမုၢ်န့ၣ်အိၣ်တဘျုးဘ့ၣ်ညါ, အကဲ အကဲသိး နမူနခိးကိးနမူယါလၢ ယနၢ်ပၢၢ်ခါ ဘီမုၢ်န့ၣ် အခီပညီဘီမုၢ်န့ၣ် ဘီမုၢ်န့ၣ် အခီပညီကလုာ်ဒူၣ်ဒူၣ်ဒူၣ်န့ၣ် ဃုတဂၤတဂၤလၢအဘီမုၢ်ဒီးလၢဘီမုၢ်ညါခီပညီန့ၣ် တၢ်န့ၣ်လၢညါခါန့ၣ် တၢ်ကတိၤကလုာ်တအိၣ်ဘၣ်, လၢညါခါန့ၣ် တၢ်ကတိၤကလုာ်ဒူၣ်န့ၣ်တအိၣ်ဘၣ်, nationalist န့ၣ် national တအိၣ်ဘၣ်, အိၣ်လၢ ဘီမုၢ်လီၤ, ဘီမုၢ်လီၤ, မ့ၢ်ဘီမုၢ်န့ၣ် မ့ၢ်ဘီမုၢ်အိၣ်ဒီဒူၣ် ဘၣ်နၢ်ပၢၢ်လဲၣ်, မ့ၢ်အိၣ်ဘီမုၢ်တဒူၣ်ဒီး လၢညါခါကီၢ်ပယီၤဒ် ကီၢ်ပယီၤတဘ့ၣ်န့ၣ် ဘီမုၢ်ဒီဒူၣ်ဝဲ နညါန့ၣ် အဝၤဘီမုၢ်န့ၣ် ကဲလၢယိၤဒိၣ်သ့ၣ် ဆ့သ့ၣ် ဝးသ့ၣ် ဟဲလၢတၢ်ဖီခိၣ်တက့ၢ်န့ၣ် အဝၤမ့ၢ် နဒုးမ့ၢ်န့ၢ်လီၤဒီး ကဲနတၢ်ခဲလၢာ်လီၤ, ဘီမုၢ်န့ၣ် ပတၢ်ကိးလၢ red ကိးလၢ red မ့ၢ်ဧါ, ကိးလၢ red နဲၣ်မ့ၢ်ဧါ, တဲနဲၣ် red မ့ၢ်ဧါ, နဲၣ်န့ၣ် နဲၣ်န့ၣ်မ့ၢ် လၢနတၢ်န့ၣ် နဲၣ်မ့ၢ်ဧါ, အခီပညီနဲၣ်တမ့ၢ်ဧါ, ဘီမုၢ်နဲၣ်လီၤ, ဘၣ်နၢ်ပၢၢ်လဲၣ်, ဘီမုၢ်န့ၣ် area န့ၣ် လၢပအိၣ်န့ၣ် လၢပအိၣ်န့ၣ် ပကိးလၢကီၢ်, မ့ၢ်ဧါ, လၢခံပစိၤခဲန့ၣ် ပကိးလၢကီၢ်, နာ်က့လၢညါန့ၣ် ပကိးလၢဘီမုၢ်, နဒုးမ့ၢ်န့ၢ်လီၤန့ၣ် ကဲထီၣ်နဘီမုၢ်န့ၣ် အဝဲအိၣ်လၢနဘီမုၢ် တၢ်စိတၢ်ကမီၤန့ၣ် စီၤပၤတဂၤန့ၣ် ဖီလာ်န့ၣ် ခဲနၢ်ပၢၢ်တဲညီလၢကလီကလီန့ၣ် ကဲဝဲဒၣ် kingdom န့ၣ် kingdom, နာ်က့လၢဘီမုၢ်ပူၤန့ၣ် အဝဲဒၣ် ယိၤထီၣ်ဘျီဘျီ အဝဲဒၣ်မိၢ်ထီၣ်ဘျီဘျီ ယိၤဒိၣ်ထီၣ်ဘျီဘျီ တၢ်န့ၣ် အတဘၣ်ဃးလိာ်သးဒီးကလုာ်ဒူၣ်ဘၣ်, အဒိန့ၣ်လၢစယၤဘီမုၢ်ပူၤန့ၣ် ပှၤလဲၤပှၤပၢပှၤပြးတၢ်န့ၣ် အကဲသိးလၢ ပှၤအိၣ်ဟဲလၢလါနၤအိၣ် ပှၤအိၣ်ဟဲလၢယိၤကီၢ်အိၣ် ပှၤအိၣ်ဟဲလၢမိၢ်ကီၢ်အိၣ် ပှၤအိၣ်ဟဲလၢယိၤဒိၣ်ကီၢ်အိၣ် ပှၤအိၣ်လၢပှၤကညီကျိာ်အိၣ်ဒံးဧါ, န့ၣ်ဘီမုၢ်ပူၤန့ၣ် အခီပညီပှၤတခွဲးလီၤကလုာ်ဒူၣ်ဘၣ်, ပှၤခွဲးလၢ area အီၤ, န့ၣ် area န့ၣ် ကဲယိၤ နကဲပယီၤ နကဲမတၤဒ်န့ၣ်, န့ၣ် ခီပညီစယၤန့ၣ်ညါ ဖးကၠီတၢ်အဝဲက့ၤဒုးအဒုးနပယီၤန့ၣ် ဝဲဖးဝီဖးဂီၤမ့ၢ်ဧါ ပှၤကညီမ့ၢ်ဧါန့ၣ် အဝဲအိၣ်လၢဘီမုၢ်လ့တပၤ နာ်က့ဒုးဒုးပှၤကညီအံၤလီၤတၢ် အကဲတီအူဒီး မ့ၢ်ဧါ, နာ်က့အိၣ်လၢဘီမုၢ်လ့တပၤအဃိန့ၣ် အဝဲကဲလၢဘီမုၢ်န့ၣ် ပှၤတခွဲးကလုာ်ဒူၣ်ဖိဘၣ်န့ၣ်ညါန့ၣ် ပှၤတခွဲးကလုာ်ဘၣ် ပှၤခွဲးလၢ area အီၤ, ဖဲကီၢ်လီၤဝါလဲၤဒုးန့ၢ်ဟီန့ၣ် ကီၢ်လီၤဝါဒုးန့ၢ်ဟီန့ၣ် ဖဲန့ၣ်ခါန့ၣ် ဘၣ်လၢကီၢ်ပယီၤန့ၣ် ပှၤခိၣ်ထီၣ်က့ၤဝဲလံ ပှၤဒုးနၢၤဝဲတဂၤ ပှၤဒုးနၢၤဝဲကၠိဘီဟဲလီၤနံၣ် 100 200 လီၤဒုးနၢၤဝဲလံ, နာ်က့သ့ၣ်န့ၣ် တုၤလၢအရခၣ်န့ၣ် လၢတၢ်ရဲၣ်န့ၣ်ခဲလၢာ်န့ၣ်မ့ၢ်ဘၣ် န့ၣ်ဖဲပကတဲလၢ major တၢ်လီၢ်လၢပၢၤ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 တၢ်န့ၣ် ကီၢ်လီၤဝါဒုးနၢၤဝဲ Anglo-Saxon ဝါန့ၣ် ဒုးသၢဘျီမ့ၢ်ဧါ, တၢ်နၢၤဝံၤမး ဘျီန့ၣ် ပၢတၢ်ပၢတၢ်ဘျီက့ၤဟ့ၣ်လီၤဝဲပယီၤပဒိၣ် အဃိန့ၣ် ယအဲၣ်ဒိးတဲန့ၣ် ပှၤကညီပၢၢ်ဆၢတၢ်ခဲကနံၣ်အံၤန့ၣ် အ right န့ၣ် အတၢ်ခွဲးတၢ်ယာ်လၢအကိးလီၤဝဲလၢ အ reason န့ၣ် အ right န့ၣ်မး, တၢ်လၢအဘၣ်န့ၣ် အပာ်ဝဲလၢအဘၣ်မ့ၢ်လၢ အတၢ်ဂ့ၢ်ခိၣ်သ့ၣ်လၢပၢၢ်ဆၢတၢ်တနံၣ်ထံကီၢ်န့ၣ် လၢမနုၤလဲၣ် လၢတၢ်ဂ့ၢ်မတၤဒုးဖီခိၣ်လဲၣ်, အပၢၢ်ဆၢတၢ်န့ၣ် လၢတၢ်မၤနၢၤ တၢ်မၤနၢၤအဖီခိၣ် ဘၣ်ဟ့ၣ်ဒုး အဘၣ်ဟ့ၣ်ဝဲလၢတၢ်မၤနၢၤအဖီခိၣ် မ့တမ့ၢ်ဘၣ်န့ၣ် အဝဲဒၣ် ပကတဲလၢ human right န့ၣ် လၢဟဲလီၤလၢမိၢ်ကၠိပၢ်ကၠိန့ၣ် ပထံပကီၢ်အဃိန့ၣ် ပဘၣ်ပၢလီၤပကစၢ်သးအဖီခိၣ် မ့တမ့ၢ်ဘၣ်လဲၤထီၣ်လဲၤထီအဖီခိၣ် မ့တမ့ၢ်ဘၣ်န့ၣ် အခီပညီလၢပလ့ပျၢၤန့ၣ် ပဒုးနၢၤလံဒီး ပကဲထီၣ်ပတၢ်လံဒီး ပဘီမုၢ်ဒီး ပဒုးနၢၤလီၤပှၤဟ့ၣ်လီၤက့ၤပှၤဒီး ကဲထီၣ်ပတၢ်န့ၣ် မ့ၢ်မ့ၢ်မ့ၢ် reclaim ကတဲလၢ က့ၤ reclaim ဝဲန့ၣ် က့ၤဃ့က့ၤဒၣ်န့ၣ် ခီပညီလၢညါန့ၣ် တီအူဘီမုၢ်န့ၣ် ကဲပှၤကညီဘီမုၢ်ယဲၢ်မ့ၢ်ဧါ, အဃိန့ၣ် မ့ၢ်ကွၢ်လၢအ reason မတၤလဲၣ်သ့ၣ်ညါဘၣ်, ယဆိကမိၣ် reason ခိၣ်သ့ၣ်န့ၣ် တၢ်ပၢၢ်ဆၢဒုးခီပညီပှၤမၤနၢၤအီၤ မ့ၢ်န့ၣ် ကြၢးအိၣ်ဒီးထံကီၢ် တၢ်ခံထံၣ်န့ၣ်လီၤ. နာ်က့လၢအဘၣ်တဘၣ်န့ၣ် နီၢ်ကီၢ်န့ၣ် ဘၣ်ကၠီၤထံဝဲန့ၣ်တပျၢ်ဟ့ၣ် reason ဒီးဘၣ်က့ၤတဲသကိး ဘၣ်က့ၤတဲသကိးတဘျီ ဘျီလၢ ဘၣ်က့ၤမၤန့ၣ် ဘၣ်က့ၤဃ့ န့ၣ် နမ့ၢ်တဲသကိးန့ၣ်နီၤ နမ့ၢ်တဲသကိးလ့ နမ့ၢ်လဲၤလ့ ပှၤမ့ၢ်လဲၤလ့တပၤန့ၣ်နီၤ နခါန့ၣ် နတူၢ်လိာ်သ့ခဲလၢာ်လီၤန့ၣ် နတူၢ်လိာ်ပယီၤသ့ နတူၢ်လိာ်မိၢ်သ့ ဘၣ်မနုၤဃိလဲၣ် အဝဲကဟ့ၣ်နၤ reason လၢ philosopher တခါ history တခါ ဒီး value တခါ လုၢ်အပှ့ၤတခါ ဘျီဒီး ပကကိးလၢ anthropology သ့ sociology သ့ မ့ၢ်ပှၤလုၢ်ပှၤပှ့ၤပှၤကညီ human value သ့ နမၤလၢခဲလၢာ်လီၤ န့ၢ်ခဲလၢာ်လီၤ. နမ့ၢ်ကလဲၤလၢတၢ်ဒုးလ့တခါန့ၣ် အဝဲခွဲးလီၤနၤပြူပြူလီၤန့ၣ် အဝဲခွဲးလီၤနၤလီၤ ထီဒါလိာ်သးဖူလီၤ. နမ့ၢ်မၤလၢ နမ့ၢ်လဲၤကျဲလၢ အဝဲဒၣ် နိုင်ငံရေး မ့ၢ် နမ့ၢ်လဲၤ နိုင်ငံရေး န့ၣ် အ့ၣ်လိာ်သးလံ နမ့ၢ်လဲၤလၢ စစ်ရေး န့ၣ် အ့ၣ်လိာ်သးလံ အခွဲးလီၤဝဲပြူပြူလီၤ. နာ်က့နမ့ၢ်ကလဲၤလၢ အမ့ၢ်ပလဲၤ နမ့ၢ်ပလဲၤတခါန့ၣ် နဆဲးလၢခဲခဲလၢာ် ခီပညီနဘၣ်လၢာ်လံမး နီၢ်ကီၢ်န့ၣ် ရ့ဒိၣ်တၢ်ဘၣ်က့ၤတဲသကိးတၢ်ဆိလီၤ ဘၣ်က့ၤဝဲဆိလီၤ ဘျီဒိၣ်မ့ၢ်တဲသကိးဘၣ် နဘျီ နဘျီန့ၣ် နဘျီနာ်က့ နဘၣ်အိၣ်ဒီး proof evidence အဝဲဒ်မ့ၢ်ဧါ ဘၣ်အိၣ်ဒီးခီပညီန့ၣ် နပာ်ဖျါအီၤဒ်မ့ၢ်န့ၣ် တဲလၢပှၤကညီဟဲလီၤတုၤဆိ ပှၤကညီန့ၣ် ဟဲလီၤတုၤဆိ ဟဲလီၤတုၤယါလီၤ အိၣ်ပလီၢ်အိၣ်ကျဲလီၤ မ့ၢ်ယါလီၤ လၢညါန့ၣ် ကဲမတၤမတၤ မ့ၢ်ပျးတၢ်ခါန့ၣ် အဝဲဘျီ history တခါတခါ archaeology သ့ၣ် ပှၤကူၣ်တၢ်န့ၣ် မ့ၢ်က့ၤကွၢ်က့ၤ မ့ၢ်အဝဲသ့ၣ်က့ၤကွၢ်က့ၤဒီး ထီၣ်မ့ၢ်ဘၣ်ဆၢန့ၣ် နကွၢ်ထီၣ်မ့ၢ်ဘၣ်ဆၢန့ၣ် ပှၤကညီ ပှၤမ့ၢ်နၢ်ပၢၢ်ဒီး ဂ့ၤဒီး ဝဲန့ၣ် မ့ၢ်တအၢၣ်လီၤဟဲတဲလၢယၤ မ့ၢ်တအၢၣ်လီၤန့ၣ် မ့ၢ်အဲၣ်ထီၣ်လၢယၤ ခွဲးဘိဒီးဆ့ကၤကညီပာ်လံဒီးန့ၣ် ဘျီတဝဲအိၣ်လီၤ ဟဲစဲးလီၤလံ ဒီး စဲးလီၤ ထုးထီၣ်စ့လၢ အဝဲထီၣ်မ့ၢ်ဘၣ်စ့တဘ့ၣ်ဝံၤလီၤ အဝဲထီၣ်မ့ၢ်ပူၤတၢ်မ့ၢ်တမၤစ့ မၤလၢထူ လၢတထူ မၤလၢထူဘၣ် တၢ်လၢထူန့ၣ် တၢ်လၢထူန့ၣ် ပကတဲလၢညါန့ၣ် ပှၤသူစ့န့ၣ် ပှၤသူ ပှၤတၢ်တကိးလၢစ့မး နာ်က့ပှၤသူလၢထူ ထူဘျၣ် ထူဘ့ၣ် ထူကိၣ်လိၣ်သ့ၣ်ယဲန့ၣ် မ့ၢ်ပှၤကၠီၤဆါ ဝဲလဲၤတၢ်ပှ့ၤတၢ်သ့ၣ် ပှ့ၤဆီသ့ၣ်ပှ့ၤလၢထူလီၤ တမံၤတၢ်တက့ၢ်ခါအံၤ value ခါအံၤ နၢ်ပၢၢ်လံ မၤကတၢၢ်ဖဲလီၤ မၤကတၢၢ်ဖဲလီၤ ပှၤလၢအနၢ်ပၢၢ် ပှၤလၢအနၢ်ပၢၢ်အါန့ၢ်ပှၤ ပှၤလၢတၢ်ထံၣ်မ့ၢ်တလီၤဘၣ် ပှၤဒီး comment တဲပှၤသ့လီၤမး ပှၤလၢကနၣ်ပတၢ်မး ပှၤလၢကနၣ် ယအဲၣ်ဒိးတဲန့ၣ် ယကမၤဖုၣ်လီၤတယဲနီၤ ယအဲၣ်ဒိးတဲ ဆံဆံန့ၣ် ပမ့ၢ်ကအ့ၣ်လိာ်သး ပမ့ၢ်ကဒုးလိာ်သး ပမ့ၢ်ကမၤစဲဘှါလီၤက့ၤတၢ်ဂ့ၢ်န့ၣ် ပမ့ၢ်ကလဲၤလၢ နိုင်ငံရေး အဝဲဒၣ်အကျဲန့ၣ် နဘၣ်သ့ၣ်ညါအိၣ်ဒီးဒူၣ်အဆၢ တဲသကိးတၢ်နာ်က့သ့ၣ်န့ၣ် တဂၤလၢကစၢ်တၢ်ဘၣ်သးလီၤ မ့ၢ်ဧါ ပှၤနထီဒါသးလံ ပမ့ၢ်ကလဲၤလၢသုးဂ့ၢ်န့ၣ် ပှၤနကလဲၤဘၣ်သးလၢသုးဂ့ၢ်နာ်က့သ့ၣ်န့ၣ် ဘၣ်သ့ၣ်ညါအိၣ်လၢဒူၣ်အဆၢ တဂၤလၢကစၢ်လုၢ်ကစၢ်ပှ့ၤ တဂၤကစၢ်ဟံးလီၤ တဂၤကစၢ်ယူလီၤန့ၣ်ဧါ ထီဒါသးလံ နာ်က့နမ့ၢ်ကလဲၤလၢ အဘၣ်ဖဲလဲၣ် အဘၣ်ဖဲလဲၣ် အလုၢ်ပှ့ၤဒိၣ်ဖဲလဲၣ် အလုၢ်ပှ့ၤဆံးဖဲလဲၣ် ပကြၢးယဲလဲၣ်ယဲလဲၣ်န့ၣ် တၢ်ခါန့ၣ် အတဟဲလၢ နိုင်ငံရေးသမားန့ၣ် စစ်ရေးသမားလီၤဘၣ် အဟဲလၢ philosopher အဟဲလၢ archaeology အဟဲလၢကျဲဘိဘိလီၤန့ၣ်ဧါ တၢ်ခါန့ၣ် နပာ်ဖှိၣ်ဃုာ်မး အဝဲန့ၣ်ဘၣ်နတဲဘၣ်တၢ်ညီ ဘၣ်မနုၤဃိလဲၣ်န့ၣ် အဝဲဒၣ် မၤလၢ နိုင်ငံရေးသမား ဘၣ်ခဲလၢာ်လီၤဒီး proof တအိၣ်နီတမံၤ evidence အဝဲန့ၣ် ဘၣ်ကိးလၢ professor သရၣ်သ့ၣ် ပှၤကူၣ်တၢ်သ့ၣ် ပှၤ မ့ၢ်န့ၣ် မၤထါမးန့ၣ် မ့ၢ်ဘၣ်တဲ ယမ့ၢ်ကဲဘၣ်ပှၤကညီခိၣ်ဒီး ယကသူပနၢ်လၢ ယစံးယခိၣ်လီၤ ယကသူ ယကဘၣ်နကွၢ် control ခဲလၢာ်လီၤ ယကွၢ်မုာ်လၢမုၣ်ကနီၤ ယကွၢ်တမုာ် ကွၢ်စးလၢ တၢ်နစံးအံၤနသ့ၣ်ညါခဲလၢာ်လီၤ ပှၤတဲမုၣ်ကနီၤတဲမနုၤနသ့ၣ်ညါခဲလၢာ်လီၤ OK မ့ၢ်ကဲ ပာ်တဲဖဲလီၤ